ချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲဖိဒူဖိဒါန့ၣ် မ့ၢ်သုးခိၣ်သးမံညီၤဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. လၢတနံၤဝဲအံၤအတီၢ်ပူၤဒုး သုးခိၣ်သးမံညီၤဖိအံၤဒိးဒုးသ့ၣ်ညါဘၣ်ဝဲဒၣ် ပှၤကညီဒီတကလုာ်ညါအကီၢ်ခိၣ်ကီၢ်နၢ်တဖၣ် လၢသရၣ်မုၣ်အိလၣ်တဂၤအတၢ်ဂ့ၢ်န့ၣ် သုလဲၤအုၣ်ကီၤသုသးတသ့ဧါ. လၢသရၣ်မုၣ်အိလၣ်တၢ်ဂ့ၢ်တခါအံၤ သုလဲၤအုၣ်ကီၤသုသးမ့ၢ်တသ့ဘၣ်န့ၣ် လၢကညီဒီတကလုာ်ညါကဂဲၤဆၢထၢၣ်ဒီးကမူထီၣ်ဂဲၤထီၣ်ဒီးကလဲၤဒီးထီၣ်ဆူညါန့ၣ် သုအုၣ်ကီၤသုသးတသ့ဘၣ်. ဒီးကလဲၤထီၣ်လဲၤထီဆူညါ ကညီဒီတကလုာ်ညါလၢသုကအုၣ်ကီၤသုသးလၢကညီဒီတကလုာ်ညါအဂီၢ်န့ၣ် တသ့လၢၤဘၣ် တန့ၢ်လၢၤဘၣ်. ဖဲသရၣ်မုၣ်အိလၣ်တဂၤအတၢ်ဂ့ၢ်ဝဲ သုအုၣ်ကီၤသုသးသုတန့ၢ်ဘၣ်န့ၣ် တၢ်ဂ့ၢ်ဝဲန့ၣ်တခါန့ၣ်လီၤ. ပထံၣ်ဘၣ်လၢပသရၣ်မုၣ်အိလၣ်ဆၢထၢၣ်လၢအပှၤကလုာ်အဂီၢ်ဒူဒူဃိၤဃိၤတပျံၤတၢ်ဘၣ်. အဃိန့ၣ်ဒီးပသ့ၣ်ညါဝဲလၢ MCA အပှၤတဒူၣ် MCA အကီၢ်ခိၣ်န့ၣ် ကွၢ်ဝဲတလိၤသကိးဖိဒီး တလဲၤအုၣ်ကီၤအသးဘၣ်န့ၣ်လီၤ. ကဲ ခဲကနံၣ်န့ၣ် သုးခိၣ်သးမံညီၤဖိကဟ့ၣ်ကူၣ်သုဒ်အံၤတမံၤ, ထံဖိကီၢ်ဖိဒီးကမျၢၢ်ခဲလၢာ်ကနာ်အီၤထံထံဆးဆး, တမ့ၢ်ဘၣ်ကွၢ်လၢပှၤဖီၣ်တၢ်စုကဝဲၤတခီလီၤဖးဘၣ်အဒူၣ်ဘၣ်အဒူၣ်လံအဃိန့ၣ်ဒီး မ့မ့ၢ်ဒ်န့ၣ်သၢပျၢၤန့ၣ် ထံဖိကီၢ်ဖိကမျၢၢ် ပကဘၣ်လီၤဖးလိာ်သးလၢ KNU တဒူၣ်ဒီး MCA တဒူၣ်န့ၣ်လီၤ. မ့မ့ၢ်ပှၤလၢအအိၣ်လၢ MCA အပူၤန့ၣ် ဃုထၢထီၣ်သုးကီၢ်ခိၣ်တၢခံ, မ့မ့ၢ်ပှၤလၢအအိၣ်လၢဒၣ်ကညီဒီကလုာ် ဒီးကမၤတၢ်လၢကညီဒီကလုာ်န့ၣ် ကဘၣ်ဃုထၢထီၣ်အကီၢ်ခိၣ်တၢခံ. တၢ်အံၤန့ၣ် သုမ့ၢ်တမၤဒ်န့ၣ်ဘၣ်န့ၣ် မ့ၢ်အိၣ်ထဲဒၣ် MCA အကီၢ်ခိၣ်ဖဲန့ၣ် KNU အကီၢ်ခိၣ်ဖဲန့ၣ် အိၣ်ဒၣ်တၢ်ဘံဘူစိၤဃၣ်ဒ်န့ၣ်လီၤ. KNU အကရၢခိၣ်တၢခံဃုထၢထီၣ်, MCA အကရၢခိၣ်တၢခံဃုထၢထီၣ်သ့လီၤ. ပထံၣ်ဘၣ်လၢဒၣ်ပနၢ်ဟူဘၣ်ဒီး ပထံၣ်ဘၣ်လၢဒၣ် ပ KNU ပှၤဖီၣ်တၢ်စုကဝဲၤတဖၣ်န့ၣ် လီၤဖးလၢအဒူၣ်အဒူၣ်လံ. အဃိန့ၣ်ဒီး ကညီဒီတကလုာ်ညါကဘၣ်အိၣ်ဒီးတၢ်လီၤမုၢ်လီၤဖးခံဒူၣ်မးဒီး ပကဂဲၤဆၢထၢၣ်ကသ့ဘၣ်ဂီၢ်လီၤ. ခဲကနံၣ်န့ၣ် ကွၢ်လံာ်ကွၢ်စးလၢပမဲာ်ညါန့ၣ်အိၣ်စ့ၢ်ကီးဒီး MCA, MCA ကွဲးဒၣ်အသးဒ်န့ၣ်အဃိန့ၣ်ဒီး အိၣ်ကသဒၢဘၣ်လၢပမဲာ်ညါ, အဃိန့ၣ် ဘၣ်ပူၤဘၣ်ပှဲၤဝဲဒၣ်ပမဲာ်သၣ်အဃိန့ၣ် ပဃုထၢထီၣ်ဝဲဒၣ် ပ KNU အကီၢ်ခိၣ်ဒၣ်ဝဲလီၤ. သုမ့ၢ်ခိးကွၢ်လၢ်ဒီး MCA အကီၢ်ခိၣ်တၢခံ KNU အကီၢ်ခိၣ်တၢခံ တဂၤဃီဒ်န့ၣ် သုကဘၣ်ဆိကမိၣ်လၢဒၣ်ကဂၢၢ်လၢာ်က့ၤအလီၢ်ခံဘၣ်. MCA န့ၣ် အမျးလဲလဲလီၤ. ပထံၣ်လၢအမျးဒ်လဲၣ်န့ၣ် ပသုးမုၢ်သံၣ်ဘိ ပသုးခိၣ်သုးနၢ်တနီၤ MCA အခိၣ်နၢ်တနီၤ ပဒိၣ်ပပှၢ်အခိၣ်နၢ်တနီၤ မၤအီၣ်ဟီၣ်ခိၣ် လၢအပူၤကွံာ်န့ၣ် ပှၤကိးလၢပဒိၣ်အီၣ်ဆီညါ သုးခိၣ်အီၣ်ဆီညါ, အခဲအံၤန့ၣ် ပှၤကိးလၢသုးခိၣ်အီၣ်ဟီၣ်ခိၣ် ပဒိၣ်အီၣ်ဟီၣ်ခိၣ်လီၤ. တုၤလၢအီၣ်ဟီၣ်ခိၣ်လၢာ်ဒီးကစံၣ်ဖျိးကွံာ်န့ၣ် ထံဖိကီၢ်ဖိလီၤ. စံၣ်ဖျိးဝဲဆူဒၣ်ကီၢ်ပယီၤအဝ့ၢ်ချၢၣ်သးပူၤဒီး မ့တမ့ၢ်လၢယိၤကီၢ်လၢ Thailand အချၢၣ်သးပူၤန့ၣ်လီၤ. အဃိန့ၣ် တုၤလၢဟီၣ်ခိၣ်လၢာ်ဒီးကစံၣ်ဖျိးကွံာ်ထံဖိကီၢ်ဖိလီၤ. လၢ MCA န့ၣ် လၢကဂုၤလီၤက့ၤအလီၢ်ခံန့ၣ် ဘၣ်ဆိကမိၣ်တဂ့ၤ, တၢ်လၢချၢၣ်န့ၣ် တုၤလၢထီၣ်ဘံသ့ၣ်လံန့ၣ် လၢကဂုၤလီၤက့ၤဒီးကလီၤက့ၤဝဲဆါကီၢ်ထဲန့ၣ် လီၤဝဲတန့ၢ်ဘၣ်, ကထီၣ်ဘံဝဲဒၣ် တုၤလၢသ့ၣ်ဝဲန့ၣ်သံဒၣ်လဲာ်န့ၣ် ချၢၣ်ဝဲန့ၣ်တသံဘၣ်ဒီး တဂုၤလီၤက့ၤအခီၣ်ထံးဘၣ်, ကထီၣ်ဒၣ်ဆူမူခိၣ်အဘီအမုၢ်လီၤ. အဃိန့ၣ် သုမ့ၢ်တမၤဒ်သုးခိၣ်သးမံညီဖိဟ့ၣ်ကူၣ်ဘၣ်န့ၣ်သုဘၣ်န့ၣ် သုတၢ်လဲၤထီၣ်လဲၤထီလၢထံဖိကီၢ်ဖိကျါအကမျၢၢ်ကျါတအိၣ်လၢၤဘၣ်. သၢတခါန့ၣ် သုးခိၣ်သးမံညီဖိအံၤဒိးဟ့ၣ်ကူၣ်သုဒ်န့ၣ် MCA အကီၢ်ခိၣ်ဒီးဃုထၢထီၣ်, ခံခါတခါန့ၣ် KNU အကီၢ်ခိၣ်ဒီးဃုထၢထီၣ်ဒ်န့ၣ်လီၤ. သရၣ်မုၣ်အိလၣ်တဂၤအတၢ်ဂ့ၢ်အဖီခိၣ်န့ၣ် သုဆၢထၢၣ်အုၣ်ကီၤသုသးမ့ၢ်တသ့ဘၣ်န့ၣ် သုကဲခိၣ်ကဲနၢ်လၢသုကအုၣ်ကီၤသုသးလၢကညီဒီတကလုာ်ညါအဂီၢ်န့ၣ် တသ့ဘၣ်တန့ၢ်လၢၤဘၣ်. အဃိန့ၣ်ဒီး အိၣ်ဒၣ်သုကဘၣ်စံၣ်လီၤ. သုမ့ၢ်တစံၣ်လီၤဘၣ်န့ၣ် အိၣ်ဒၣ်သုကဘၣ်စံၣ်လီၤ. လၢသုကဂဲၤဆၢထၢၣ်တီခိၣ်ရိၣ်မဲတၢ်လၢသုပှၤကလုာ်အဂီၢ်ဒီး ခါဆူညါကမူထီၣ်ဂဲၤထီၣ်ကဂုၤထီၣ်ပသီထီၣ် ကလဲၤထီၣ်လဲၤထီဝဲအဂီၢ်န့ၣ် တသ့ဘၣ်. သရၣ်မုၣ်အိလၣ်တဂၤအတၢ်ဂ့ၢ်မး သုအုၣ်ကီၤသုသးမ့ၢ်တန့ၢ်န့ၣ် သုကလဲၤအုၣ်ကီၤသုသးလၢမ့ၢ်အီၤလဲၣ်ဒီး အီၣ်ဆၣ်ယိၤကံၤလၢကညီဒီကလုာ်အဂီၢ်ကသ့လၢကျဲမတၤတဘိလဲၣ်. ကဲ ကညီဖိလၢထံချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ လၢမုၢ်နံၤဒီးမုၢ်နၤဒီးမုၢ်ဂီၤညါအံၤန့ၣ် သုးခိၣ်သးမံညီဖိအတၢ်ကစီၣ်အိၣ်ဒၣ်ပှဲၤလီၤ. မ်သုကဘၣ်ဘျုးဘၣ်ဆိၣ်ဂ့ၤထူထူတီၤတီၤအီၣ်ကၢအီပှဲၤန့ၣ် မ့ၢ်သုးခိၣ်သးမံညီဖိအတၢ်ဆိၣ်ဂ့ၤဆိၣ်ဝါဘၣ်သုလၢခံကတၢၢ်န့ၣ်လီၤ.